နအီၣ်မ့ၢ်တဂၤလၢ်, ဟါ, အိၣ်လၢအမံၤတဂၤဘၣ်လီၤ, ကကဲမ့ၢ်အီၣ်မ့ၢ်လီၤ, မ့ၢ်တဂၤလိာ်ကိးလီၤသးမံၤဘၣ်, ဖီၣ်လၢဝံၤကွံာ်ကၠီ, နဘၣ်မး, နမံၤတဘျီ, ဖီၣ်ထိညါဒီးခု, ဘၣ်ယဒိဘျီဒီးခု, တၢ်တိၢ်ဟဲအံၤ, အခု, ခု, နတူၢ်လီၤကပူၤ နတဲနဖီၣ်ခု နတူၢ်ဘၣ်ပူၤ နတူၢ်ဘူးဧါ, ဟါ, လၢတၢ်ပၢယၤ နတဲခု နတူၢ်လီၤပှၤပူၤ, တူၢ်န့ၣ်တဲက့ၤလူၤကျိၣ်မး, တၢ်ညိညိတြူဝဲန့ၣ် နဘၣ်ကိးလၢကိၢ်ဟီ, ယွၤမ့ၢ်လီၤ, ဟါ, ယွၤမ့ၢ်လီၤ ပံၤပူၤဒံး, ပှ့ၤလီၤဒံး, ပှ့ၤလီၤန့ၣ်, ပှ့ၤလီၤ, ခဲဂၤန့ၣ်လၢၤဘၣ်ယၤ, ကသူပ, ယသူဝဲပူၤကၠိကနၣ်ရၤအီၤ, ဝ့ၢ်, နဖီၣ်တၢ်ဒ်မ့ၢ်တန့ၢ်မးဘၣ်ဟဲဆိမး, မလါ, ဘဲတပှၤ, ဒ်သးယဲ, နဟဲကိးယဲ, ဖးထံဒိၣ် ဖးထံဒိၣ်, တမ့ၢ်ဘၣ်, တမ့ၢ်ဖးထံဘၣ်, ကျိဘိဒိၣ်, တမ့ၢ်မ့ၢ်, တမ့ၢ်ဘၣ်ဟဲ, တဲမးနဟံးအသးလီၤ, တဲမးနဟံးအတပီၢ်ဧါ, နခါယွဲ, ထိၣ်လိာ်ဒ်ဟီၣ်န့ၣ်တဟးလီၤ, အခါနဟံးလီၤယဲ, ကျိဘိဒိၣ်လီၤ, မၤတဲနၤနသုတၢ်ယၤတပီၢ်ဧါ, လၢအတူၢ်အတူၢ်တပီၢ်, ဖးထံဒိၣ်လီၤ, တမ့ၢ်ဘၣ်, တဲန့ၣ်ယၤ, တၢ်နၢထွံ, တၢ်နၢထွံလီၤ နၢထွံကိးခါဝဲန့ၣ်, တၢ်နၢထွံဒိၣ်မး, ဘၣ်ဃးဘၣ်မံၤအိၣ်လီၤ, တၢ်နၢထွံဒိၣ်မံၤအိၣ်လီၤ, ဒီးမ့ၢ်ကိးတၢ်နၢထွံဒိၣ်လၢပျၢၤပျၢၤလံ မိၢ်ပၢ်ဖုဖုကိးလၢ, တဲကျီလီၤန့ၣ်, ကျီလီၤ, ဖုဒဲနတီၢ်မ့ၢ်, နတီၢ်မ့ၢ်ယၤဖုဒဲ, အီၣ်ဝဲဒီးနအီၣ်ဖံဖံသးလဲၤတက့ၢ်ဒ်ဆိကမိၣ်လၢအီၤတဟါနီၤ နီၢ်ခုၣ်ထံ, နီၢ်ခုၣ်ထံဒီးနသူကဲသိးဒိၣ်ရၣ်မ့ၢ်အကိၢ်ထံဒီး, အကိၢ်ထံဧါ, ယဆိကမိၣ်, ကိၢ်ထီၣ်ဘး, ကိၢ်ထီၣ်ဘးထံဧါလၢဘဲရၣ်, ဖုဒဲနကးလံအကဲ, ကးကဲ, ကးကဲ, ဒဲစံ, နမ့ၢ်တၢ်ကိးစံးတၢ် နမ့ၢ်ဒီးမံၤဘၣ်လီၤ, နမံၤမံၤအီၤဒီး, မံၤမံၤကီၢ်လံန့ၣ်, ပီလီၤပတုာ်ဖဲလီၤတညီ, အဝဲကဲ, ပဝဲကီၢ်လီၤပှၤမံၤဘျဲလံ,